Hello ပှၤ ဖုပူၤဆီကရၢ တၢ်မၤအါမးဘျီညါ, မုၢ်ဝါဒီး မုၢ်ဝါဒီးဝးလၢဆီကရၢပူၤ, ဝးလၢဆီကရၢပူၤ, ဝးလၢကျီၢ်ကရၢပူၤ, ဝးလၢကျီၢ်ကရၢပူၤဒီး ကျီၢ်ပျီလီၤဒီး ကျိာ်ပူၤ, ကျီၢ်ပျီလီၤကျိာ်ပူၤ, ကျီၢ်ပျီလီၤကျိာ်ပူၤဘၣ်တပျီဘၣ် အဆၢကတီၢ်ဘၣ် ဖုဖုဆီကရၢဖုလီၤလၢ စ့ပူၤပှဲၤပူၤနၤဧၢ, လၢဘၣ်န့ၣ်ဝဲ, သုကွၢ်လူန့ၣ်, ပှၤသးဝံၣ်ဖိသၣ်သးဝံၣ်ထိၣ်လၢဝါဖိ ခံဘ့ၣ်စီလီၤလၢသ့ၣ်လိၤ ခံဘ့ၣ်ကးဝဲလၢ အဘ့ၣ်ပှဲၤကယၤတဲဘၣ်, သုကွၢ်လၢ ဖုဖုဆီကရၢတုၤလီၤဒိၣ်လၢစ့ပူၤလၢန့ၣ် ကးထဲဒၣ်ခံဃိ, ထဲန့ၣ်ဖုဖုဆီကရၢဒၣ် မုာ်မး မၤတၢ်မၤခီခီ, ကနၣ်တၢ်ကစီၣ်ခီခီ, မၤတၢ်မၤခီခီ, ကနၣ်တၢ်ကစီၣ်ခီ, ကနၣ်ကနၣ်ကနၣ်ဒီးအီၤ, လၢညါဒီး လၢညါဒီးနီၢ်ဆၢတိၢ်အိၣ်တဂၤ အဝဲဆၢတိၢ်တၢမး, ဆၢတိၢ်တၢလၢသုးက့လွံၢ် မၤဘံမၤပိဒီးပလီၤဆၢတိၢ်တၢလီၤမၢ်ဖးယံာ်လံ, ဟဲပၢၢ်ဝဲဒၣ်လၢ ဆၢတိၢ်ခံဆၢတိၢ်သၢဒီး, လၢဆၢတိၢ်တၢဒုး ယတိၢ်ခံဖျိလဲၣ်, ယတိၢ်ခံဖျိအဃိန့ၣ် အဝဲနတိၢ်ယမိၢ်သၣ်တဘျဲၣ်လဲၣ်အဃိန့ၣ် လီၤမၢ်လၢဆၢတိၢ်တၢ, ဟဲပၢၢ်လၢဆၢတိၢ်ခံဆၢတိၢ်သၢဒီး, အဝဲနၤတမ့ၢ်လၢသုးက့လွံၢ် လၢသုးက့ယဲၢ်တပၤ ကဘၣ်တိၢ်လီၤပှၤလၢဃီဒီး ခိၣ်လ့ၤလံဝဲ, နခိၣ်လ့ၤနၤခံကျိာ်ဒၣ်လီၤ, ပှၤတဲခိၣ်လ့ၤခံကျိာ်န့ၣ် ခိၣ်သၣ်ဃံလ့ၤနၤခံကျိာ်ဒၣ်လီၤ, လ့ၤတက့ၢ်, ခိၣ်ဒ့လ့ၤခံဒ့ကျိာ်, အဃိန့ၣ် ယကတဲဘၣ်က့ၤ အဝဲဆၢတိၢ်ခံဆၢတိၢ်သၢ သုတဲလီၤတၢ်ကစီၣ်န့ၣ်, ပှၤ comment သုကနၣ်မးတဘူၣ်လၢၤဘၣ်, တၢ် comment ဟဲထီၣ်အမျိုးဒီးအမျိုး အမျိုးဒီးအမျိုး, အဃိန့ၣ် မၤဃုာ်မၤဂီၢ်လၢတဂ့ၤ, ဘၣ်ဃး တၢ်ကစီၣ်တၢ်ကဆှဲၣ်န့ၣ်, မ့ၢ် ပှၤခွဲသုး တဟုးတဂၤ တဟုးတဂၤ ပှၤတအိၣ်ကဲဘၣ်, ဘၣ်မးဝဲ တဟုးတဂၤဘၣ်ဖဲလဲၣ်လၢညါဂၤ လၢပကဲ KNU အဖိလံၤခါလၢ အဝဲ ဖုပိာ်မၠးအစိၤ မ့ၢ်သုးက့ခိၣ် သုးက့ဃု သုးက့ခိၣ် အဝဲသုးက့ခိၣ်စူးဆဲးအစိၤ လၢတဟုးတဂၤဘၣ်, ပဒီပုၢ်ဝဲၢ်ပိာ်ခွါခံဂၤ ပလဲၤခံဂၤလၢာ်, တလိၣ်ပှၤခွဲးဝါဘၣ်ဝဲ, ပလဲၤခံဂၤလၢာ်လီၤ. တၢ်ပၢဆှၢအခါန့ၣ် တဘျီညါဒုး နခွဲးနကၢခံသးသရၣ် နခွဲးန့ၢ်ဝဲလဲၣ်, နလဲၤတဂၤသံ လဲၤတဂၤသံ, တမ့ၢ်ပယီၤခးသံ, ပှၤကညီဖိကဒဲကဒဲ ခးသံလိာ်သး, အဃိန့ၣ် နခွဲးတန့ၢ်ဘၣ်. အဃိန့ၣ် ယကတဲသု ဆၢတိၢ်ခံဆၢတိၢ်သၢ မၤဃုာ်လၢာ်တဂ့ၤ, ဟဲက့ၤလၢ ဖုဖုဆီကရၢအိၣ်အံၤ, ဟဲမၤစ့ဒီးဖုဖုဆီကရၢလၢအံၤ, သၣ် နအိၣ်လၢကီၢ်ပူၤ နဘၣ်အီၣ်မ့ၤ နအိၣ်ကီၢ်ချၢ နဘၣ်အီၣ်မ့ၤ နမၤတၢ်ပၢဆှၢ နဘၣ်အီၣ်မ့ၤ နကဲသုး နဘၣ်အီၣ်မ့ၤလီၤ. အဃိန့ၣ်လၢအံၤ ထိၣ်လၢဝါဖိယူၤဝ့ၢ်ဝီၤန့ၣ်ကွၢ် ကါထဲဒၣ်လၢစ့ပျီဖးလဲၢ်ဝံၤ တလၢမဲာ်တလၢနၤ မုာ်မး မုာ်တယုၢ်, ဟဲမၤကစ့ဒီး အဝဲ ဖုဖုဆီကရၢလၢဘၣ်အံၤ, အ့စ့, ယဲဒိးသု သုမ့ၢ်ဟဲနမီၢ်, အဝဲဖုဖုဆီကရၢကျဲၤန့ၣ် သုလီၢ်သုကျဲဘၣ်လီၤနၤဝဲ, မုၢ်ဝါန့ၣ် မုၢ်ဝါန့ၣ် ဘှဲၣ်လီၤဆီဆၣ်တဂၤ ဘှဲၣ်လီၤကျီၢ်ဆၣ်တဂၤ, ဖုဖုဆီကရၢကဟဲလီၤလၢစ့ပူၤ, ဟဲထဲဒၣ် ဖှံဘုမၤဘု လၢစ့ပူၤ, သုဝဲသု သုအိၣ်တီၢ်လီၢ်ခံဒီးသု ဘှဲၣ်လီၤဆီဆၣ် ဘှဲၣ်လီၤကျီၢ်ဆၣ်, န့ၣ်မး လၢပမၤစ့ဒီး ဘၣ်ခါဒီး ပအီၣ်ဘၣ်ဘုဟုအီၣ်ဘၣ်မ့ၤတီတီန့ၣ်ဧါ, သုမၤတၢ်ပၢဆှၢန့ၣ် ပှၤကမျၢၢ်မ့ၢ် တမၤစၢၤဒုးအီၣ်ဒုးအီသုဘၣ် သုစ့လီၤနၤလီၤတအိၣ်, သုလဲၤဃုအီၣ်ဃုအီဘျီ, အဃိန့ၣ်မၤတဂ့ၤ, တၢ်ဘျုးတၢ်ဖှိၣ်လီၤဘၣ်, နမၤတၢ်ပၢဆှၢနဘၣ်အီၣ်မ့ၤ, နမၤမတၤမတၤနဘၣ်အီၣ်မ့ၤလီၤအဃိန့ၣ်, မၤလၢစ့အီၣ်လၢမ့ၤသၣ်, အဃိန့ၣ်ဟဲအိၣ်ဒီး ဖုဖုဆီကရၢလံ, ဘၣ်နီတဘၣ်, ခိၣ်လ့ၤနၤခံကျိလီၤ, မုၢ်ဆါတဂၤ မုၢ်နၤတဂၤန့ၣ် ဖုဖုဆီကရီကဟ့ၣ်သု အဝဲစက့လၢပှဲၤ, ပှဲၤ, မဲမ့ၢ်တပှဲၤဘၣ်နၤ, ကိာ်ပူၤမ့ၢ်တပှဲၤနၤ ခံန့ၣ်ပှဲၤလီၤ. အဃိန့ၣ် သုတဲတၢ်ကစီၣ်ဒုး ယကနၣ်လီၤမဲာ်ဆှး, အိၣ်န့ၣ်ပှၤထီဒုၣ်ထီဒါသု ပှၤ comment သု, အိၣ်န့ၣ်အတဂ့ၤတဝါအတဘၣ်တပူၤဘၣ် လဲၤလဲၤလီၤမဲာ်ဆှးခီလီၤလီၤ. မ့ၢ်ဝံၤဒီး သုတဲတၢ်ဂ့ၢ် ပှၤက့ၤတဲကဒါသု ကနၣ်တဘူၣ်ကနၣ်တကဲ သုတဲတဂၤ ပှၤတဲဖှိၣ်က့ၤသု အဂၤလၢဆံလၢကယၤ, သုမဲာ်ဆှးဘၣ်, ယဲဒုး ယမဲာ်ဆှးခဲလၢာ်သုဂီၢ်လံ. အါလံအဃိန့ၣ် ဘၣ်မ့ၢ်ဘၣ်, ဟဲက့ၤလၢဖုဆီကရၢအိၣ်အံၤ, ဖုဖုဆီကရၢကတိၤတၢ်သုဝဲ, တိၤတၢ်တုၤလၢသုခံဖျိယါသိး နီၢ်ဆၢထိၣ်တၢလၢသုးက့လွံၢ်န့ၣ် ဖုဖုဆီကရၢကတိၤတၢ်ဝဲနၤဘၣ်. OK OK, တဲပျးသုယါလီၤ, သုမ့ၢ်ကဟဲလၢဖုဖုဆီကရၢအိၣ်ဒီးဆဲးကျၢ ဖုဖုဆီကရၢသ့နီၤ. အဃိန့ၣ် အဝဲတဲကျၢဆိပာ်စၢၤသုတၢတဘျီ, မ့ၢ်သုမ့ၢ်တဟဲဒီး ဘၣ်မ့ၢ်ခံဘျီတဘျီကတဲသုနၤဘၣ်. OK တၢ်ဘျုး.